ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်လၢအဲၣ်ဒိးဟဲပာ်ဖျါထီၣ်မ့ၢ်ဝဲဒၣ်အသီ 14 လါ 2025, တၢ်လၢယဟဲပာ်ဖျါထီၣ်န့ၣ် မ့ၢ်တမ့ၢ်တၢ်ဂၤဘၣ်နီၤ, အဝဲဒၣ်မ့ၢ်ဝဲကညီဖိခၢၣ်စးတဂၤလၢ ကီၢ်ကၠီၣ်တဲၣ်ပူၤ, ပထံၣ်ဘၣ်အီၤကိးဒိၣ်မးစ့ၢ်ကီး, အဝဲစးထီၣ်လၢအလဲၤနုာ်ဃီၤကဲဘျီၣ်ဒိၣ်အကရူၢ်န့ၣ် အဝဲ debate ဝဲတၢ်ဂ့ၢ်န့ၣ်တဘျုးမံၤညါ, ပကိးအမံၤလၢ မၤနိး ခံရံဖူဝဒိၣ်, မၤနိး ခံရံဖူဝဒိၣ်, တၢ်ကစီၣ်ကွဲးလီၤဝဲဒၣ် တဘျုးတနံၤညါ လၢမၤတံၤဆိ ဒီးကွဲးလီၤဝဲက့ၤ ဒီးလၢစးမံတံၣ်ဒီးကွဲးလီၤဝဲက့ၤ, ယကတဲမး တၢ်ကစီၣ်ဖဲလၢတသန့သ့ၣ်ညါဘၣ် ယကွၢ်ကိးသန့ဒီး ယဟံးန့ၢ် တၢ်အထုးအကၠီ ဟဲတဲဂုာ်ဒီပုၢ်ဝဲၢ် အဝဲဒၣ်န့ၣ် မ့ၢ်ပှၤကညီ ကညီဖိတဂၤလၢကၠီထီ လၢဝ့ၢ်ကံၢ်မဲ အိၣ်တၢ်လီၢ်န့ၣ် ကၠီထီ အဟီၣ်ကဝီၤ, ယဆိကမိၣ်ကမ့ၢ်ဒီပုၢ်ဝဲၢ်မိၢ်ထံးဧါ သ့ၣ်ညါဘၣ် တဲပှၤကညီဒုးထံဆးလီၤ, ယထံၣ်ဘၣ်အီၤ, ဒီး ပလဲၤတိဘၣ်လိာ်သးလၢဘျီၣ်ဒိၣ်ဝ့ၢ်ဘီကီးအဘျီၣ်ဒိၣ်အပူၤ အတၢ်အိၣ်ဖှိၣ် အဝဲတဲကညီကျိာ်, တၢ်မ့ၢ်အကလုၢ်ဒုးတဒ်သိးယၤတဝၢ်ဘၣ်, ယဆိကမိၣ်တဲမိၢ်ထံးကဘၣ်ဘၣ် တဲပှိၢ်ကဘၣ်ဘၣ်, ဒ်န့ၣ်မ့ၢ်ကကဲထီၣ်ဝဲခၢၣ်စးလၢကညီဖိ တဘျုးကပၤအဂီၢ်ညါ, ဒီးတၢ်လၢယအဲၣ်ဒိးဟဲပာ်ဖျါထီၣ်န့ၣ် ယအဲၣ်ဒိးယူၤထီၣ်ထီဝဲဒၣ်ကညီဖိအခၢၣ်စး လၢအကဲထီၣ် สส ကိးဝဲဒၣ် สมาชิกสภาผู้แทนราษฎร မ့မ့ၢ်ကလုာ်ကၢ်ဃီ ပထံၣ်ဘၣ်လၢာ်လံ, အဲၣ်ဒိးပာ်ဖျါထီၣ် မၤနိး ခံရံဖူဝဒိၣ် အတၢ် debate လၢဘျီၣ်ဒိၣ်ဝါပူၤ တၢ်ဂ့ၢ်ဒိၣ်အရ့ဒိၣ်ဒိၣ်မး ဒီပုၢ်ဝဲၢ်နီၤ, လၢအပူၤကွံာ်န့ၣ် လၢယတမၤတၢ်ကစီၣ်ဒံးဘၣ်န့ၣ် ပထံၣ်ဘၣ်ဝဲဒၣ် စီၤစီၤ တၢ်ဒ်လဲၣ် ဖျါဝါနၤ တၢ်ဒ်လဲၣ်နီၤ, လၢမဲၢ်ဆီးတကပၤန့ၣ် အဝဲကဲဝဲဒၣ်ဘျီၣ်ကရူၢ် ဘၣ်ဆၣ်သနာ်က့ အခါအံၤန့ၣ် နီၢ်ကီၢ်တၢ်ဂ့ၢ်န့ၣ် ယติดตาม ယ follow ဝဲဒၣ်တၢ်အိၣ်ဖှိၣ်တနံၤညါအံၤအသီ 10 အတၢ်အိၣ်ဖှိၣ်န့ၣ် ထီဘိတဘိယူၢ်ဃီ ပှၤ debate တၢ်ဂ့ၢ်တၢခံသၢပှဲၤဂၤလဲၣ် ယတတဲဘၣ် ယအဲၣ်ဒိးဟဲပာ်ဖျါဒီးယူၤထီၣ်ထီ ယကညီဖိ ယအဲၣ်ဒိးဟဲပာ်ဖျါဒီးယူၤထီၣ်ထီယကညီအခိၣ်အနၢ်သ့ၣ်တဖၣ် လၢအဆၢထၢၣ်ဝဲဒၣ်လၢ အကလုာ်အခၢၣ်စးန့ၣ်ထံဧါ. နဆိကမိၣ်န့ၣ် ညီညီဖိဒီပုၢ်ဝဲၢ်သ့ၣ်နီၤ နတရၢကွၢ်ဘၣ်အ့ၣ် ပှၤတဂၤဟဲတဲတၢ်ကစီၣ်ဒီး မၤကြီလဲၤလဲၤအသုးန့ၣ် ဒီးပှၤတဂၤတဲတၢ်ကစီၣ်ဒီး ပှၤ debate တၢ်ဂ့ၢ်ဒီး ဒီဒူၣ်ဒီထၢ တၢ်ဂ့ၢ်ခါဆံးကနံၣ်ဘၣ်မတၤဒ်လဲၣ် လၢကၠီဒံနိဘၣ်ဟဲတဲ ယဟ့ၣ်ဂံၢ်ဘါ ယပှၤကလုာ်, ယဟ့ၣ်ဂံၢ်ဘါယခိၣ်ယနၢ်လၢအမ့ၢ်ကညီဖိခၢၣ်စး မၤနိး ခံရံဖူဝဒိၣ် ကညီဖိခၢၣ်စးတၢ ခဲအံၤန့ၣ်အိၣ်တၢလီၤ လၢကီၢ်ကၠီၣ်တဲၣ်ပူၤန့ၣ် အိၣ်တၢတဂၤလီၤ. နဃုပှၤဂၤတဘၣ်ဘၣ် ဒီပုၢ်ဝဲၢ်သ့ၣ် ဝဲဒၣ်ပလဲၤထံၣ်ဘၣ်အီၤ တူၢ်လိာ်ခီၣ်ဆၢဘၣ်ပှၤလၢဘျီၣ်ဒိၣ် အတၢ်အိၣ်ဖှိၣ်ပူၤ အဘျီၣ်ဒိၣ်အရူလံ ပလဲၤဃ့ထီၣ်မ့ၣ်အူဖးဆါန့ၣ် သနာ်က့လဲၤသးပတီၢ်တုၤလၢဒုးပတသ့ၣ်ညါဘၣ်. တၢ်တခါန့ၣ်လီၤဆီ ဘၣ်ဆၣ်သနာ်က့ မၤနိး ခံရံဖူဝဒိၣ် လၢအမ့ၢ် สส ပှၤကညီ ကညီဖိတဂၤန့ၣ် လဲၤအိၣ်ဖှိၣ်ပှဲၤဘျီလဲၣ်န့ၣ် သိးဝဲဒၣ်ဆ့ကညီ ထီဘိတဘိယူၢ်ဃီ အဖီခိၣ်န့ၣ်ကသိးဆ့မတၤဒ်လဲၣ် စၢၣ်အဝဲခိးမတၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ် ကညီတၢ်ဆဲးတၢ်လၤန့ၣ် ပာ်ဝဲဒၣ်ထီဘိ ပာ်ဝဲဒၣ်ထီဘိအဃိသတးန့ၣ် ပဝဲဒၣ်န့ၣ် ကညီဖိထဲလၢကီၢ်ကၠီၣ်တဲၣ်ပူၤတကးဘၣ် ဒီပုၢ်ဝဲၢ်သ့ၣ် ကီၢ်လါ ကီၢ်သူလ့ၤ ကြၢးဝဲဒၣ်ဒိၣ်မး လၢပကဆီၣ်ထွဲဒီးဟ့ၣ်ဂံၢ်ဘါဝဲဒၣ် ပခိၣ်ပနၢ်ဖးဒိၣ်တဂၤအံၤ လဲၤကဲထီၣ်ခၢၣ်စးလၢပဂီၢ်လၢကညီဖိခၢၣ်စး, အကတိၤတၢ်ကိးဘျီဒဲး ကိးထံၣ်ဒဲးန့ၣ် ဘၣ်ဃးဝဲဒၣ်လၢတၢ်ခွဲးတၢ်ယာ် ဘၣ်ဃးဝဲဒၣ်လၢထံဆၢကီၢ်ဆၢ ဘၣ်ဃးဝဲဒၣ်လၢ တတဲလၢၤဘၣ် နမ့ၢ်ပိာ်ထွဲန့ၣ်ကသ့ၣ်ညါ, ဒီပုၢ်ဝဲၢ်သ့ၣ် နမ့ၢ်ပိာ်ထွဲတၢ်အိၣ်ဖှိၣ် ဘျီၣ်ဒိၣ်ဝါတၢ်အိၣ်ဖှိၣ် การประชุมรัฐสภา နကနၢ်ပၢၢ်, နမ့ၢ်တပိာ်ထွဲဘၣ် ပိာ်ထွဲကၠီဒံၣ်နိအတၢ်ကစီၣ်ဒီးနကနၢ်ပၢၢ်စ့ၢ်ကီးနီၤ. Okay, တၢ်ဂ့ၢ်တၢ်ကျိၤပကက့ၤက့ၤလၢ အဓိကအရ့ဒိၣ် လၢ สส. มาโนช คีรีภูวดล debate တၢ်ဂ့ၢ်န့ၣ် အိၣ်ခံဂၤလီၤ. အိၣ်မၤနိတဂၤဒီးယိၤတဂၤလီၤ. ပှၤ debate တၢ်ဂ့ၢ်ပှၤ အဝဲဒၣ်ချၢချဲဘၣ်နၢ်ထံၣ်ဧါနီၤ. အဃိသတးန့ၣ် ပဒိၣ်ကဘၣ်စံးဆၢဝဲ ဒ်သိး ภูมิธรรม ပဒိၣ်လၢတၢ်ဒီသဒၢထံကီၢ်ကဘၣ်စံးဆၢဝဲ ဘၣ်မတၤဒ်လဲၣ် ပကညီအခၢၣ်စးတဂၤအံၤ လၢအမ့ၢ် มาโนช คีรีภูวดล န့ၣ် အဝဲလဲၤကဲဝဲဒၣ်ကမံးတံာ်တဖုဒီးလၢတၢ်ဒီသဒၢထံကီၢ် ဒီပုၢ်ဝဲၢ်သ့ၣ် ပတီၢ်တဖုဘၣ်, ပတီၢ်တဖုနီတစဲးဘၣ်. နဆိကမိၣ်ကဘုးလုာ်တမ့ၢ်ဘၣ်. တလိၣ်လိၣ်ကန့ၢ်ဘၣ်လီၢ်လၤဝဲအံၤ ပှၤကတူၢ်လိာ် ပှၤကဟ့ၣ်အီၤလီၢ်လၤဒီးကမံးတံာ် အပတီၢ်တမီၢ်အံၤန့ၣ် ไม่ธรรมดา ယိၤတဲဝဲဒၣ်. အဃိသတးန့ၣ် ပကဲကညီဖိသ့ၣ် ပပာ်ကဖၢလၢပသးသ့ လၢပခိၣ်ပနၢ်ပတီၢ်လၢ ဖံမၤနိ คีรีภูวดล คีรีภูวดล လဲၤကဲန့ၢ်ပခၢၣ်စး လဲၤကတိၤန့ၢ်တၢ်လၢပဂီၢ်လၢဘျီၣ်ဒိၣ်ပူၤဝဲ နဆိကမိၣ်ကလီကလးမ့ၢ်ဘၣ်, ထံရူၢ်ကီၢ်သဲးန့ၣ် တၢ်ဂ့ၢ်ဖးဒိၣ်ညါ, တၢ်လၢ การเมือง ထံရူၢ်ကီၢ်သဲးန့ၣ် အကထၢအါဒိၣ်မး ဒီပုၢ်ဝဲၢ်သ့ၣ်, တမီၢ်လၢ ပကၠီမၤနိ คีรีภูวดล လဲၤကဲဝဲဒၣ်န့ၢ်ပတီၢ်တမီၢ်န့ၣ်ညါန့ၣ် တမ့ၢ်လၢအဘူၣ်အကၣ် အဘူၣ်အတီလၢ တၢ်ပာ်ထီၣ်ကလီကလးတမ့ၢ်ဘၣ် ဒီပုၢ်ဝဲၢ်သ့ၣ်နီၤ, ဟဲလၢအတၢ်ကူၣ်ဘၣ်ကူၣ်သ့, အဝဲကတိၤဝဲဒၣ်ကၠီၣ်တဲၣ်ကျိာ်န့ၣ် လီၤဒိးအံၤဝဲဒၣ်ကိးဖျၢၣ်ဒဲး, ဘၣ်ဝဲဒၣ်, တလီၤဘၣ်တအိၣ်နီတဖျၢၣ်ဘၣ်. ဖံမၤနိ, တၢ်ပယဲဒၣ်ယ အကၤကၤသၢဘၣ်ယၤ ယဒိဘၣ်တၢ်ဂီၤဒီးဒံး, အဝဲန့ၣ်ဖဲလၢအကဲဘၣ်ဝဲဒၣ် สส. တၢတဘျီ လၢပလဲၤလၢဝ့ၢ်ဘီကီးပူၤလၢ รัฐสภา နီၤ. အဃိသတးန့ၣ် สส. မၤနိ ပှၤကညီဖိအခၢၣ်စးန့ၣ် debate တၢ်ဂ့ၢ်န့ၣ်ခံခါ, တၢ်တၢတခါန့ၣ် တၢ်ဒီသဒၢထံကီၢ်, တၢ်ဒီသဒၢထံကီၢ် စ့တယာ်သ့ၣ်တဖၣ်န့ၣ် အအါအါဂီၢ်ဂီၢ်ဘၣ်မတၤဒ်လဲၣ်. အအါအါဂီၢ်ဂီၢ်န့ၣ် အါဒၣ်ဝဲဘၣ်ဆၣ်သနာ်က့ တၢ်မၤကွၢ်အသူၣ်အသၣ်န့ၣ် ကြၢးဖျါထီၣ်ဝဲဒၣ် ဘၣ်မတၤဒ်လဲၣ်လၢ တနံၣ်နံၣ်ဒီးဒ်န့ၣ် ခံနံၣ်နံၣ်ဒီးဒ်န့ၣ် သးအိၣ်ဒီးတၢ်သံကွၢ်လၢကသံကွၢ်ပဒိၣ် စံးဆၢကွၢ်ထံဖိကီၢ်ဖိတထံၣ် တၢ်ဂ့ၢ်န့ၣ်မၤသးဒ်န့ၣ် ကိးဝဲဒၣ် สถาบันวิจัยการป้องกันประเทศ အဝဲအိၣ်စ့ၢ်ကီးလၢကမံးတံာ်တဖုန့ၣ် တနံၣ်တနံၣ်န့ၣ် ပှၤပာ်ထီၣ်စ့တယာ် งบประมาณ การวางงบประมาณ ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ တထံၣ်လၢအသူၣ်သၣ်ဖျါထီၣ်ဝဲဒၣ်လၢ အမၤကွၢ်တၢ်ဝဲဒၣ်န့ၣ် ကဲထီၣ်ဝဲတၢခံသၢလွံၢ်ယဲၢ်တမ့ၢ်ဘၣ်. ခဲအံၤန့ၣ် တီၣ်ထီၣ်ဝဲစ့တယာ်လၢကပှ့ၤဝဲဒၣ်တၢ်စုတၢ်ကဝဲၤ drone လၢပတီၢ်ထီ, ဒီးကျိလၢ ပကတဲယလဲၣ်, အပျီအိၣ်အဘိ 20 30 ဟူးထီၣ် ဆူးဆါဆူးဆါ okay အသ့လီၤ. တဘၣ်နီတမံၤဘၣ်. ဘၣ်ဆၣ်သနာ်က့ တၢ်ဒီသဒၢထံကီၢ် အဝဲၤလီၢ်ခိၣ်သ့ၣ်တၢ်မၤကွၢ်ဝဲအံၤန့ၣ် ဖျါမးဒ်သိးလၢအဘျုးအဖှိၣ်တအိၣ်နီတမံၤလဲၣ်. လၢာ်ဂီၤထံကီၢ်အကျိၣ်စ့ဒိၣ်မးလီၤ. သၢပူၤဒီးကဘၣ်ပှ့ၤလၢထံဂၤကီၢ်ဂၤတၢ် အဝဲန့ၣ် မၤနိ คีรีภูวดล စံးဝဲဒၣ် debate ဝဲဒၣ်လၢ ဘျီၣ်ဒိၣ်ဝါတၢ်အိၣ်ဖှိၣ်ပူၤဖဲအသီ 10 လါအ့ဖြ့ၣ် 2025 နီၤ, လီၤဆိကမိၣ်ယံာ်ဒီပုၢ်ဝဲၢ်သ့ၣ်, ပမ့ၢ်န့ၢ်ဘၣ် ပကညီဖိခၢၣ်စးတဂၤလၢ အလုၢ်ဒိၣ်ပှ့ၤဒိၣ်ထဲန့ၣ် တမ့ၢ်ထဲအဝဲမၤဝဲဒၣ်ထဲလၢတၢ်ဒီသဒၢ ထံကီၢ်လၢကီၢ်ကၠီၣ်တဲၣ်တၢ်ဒီသဒၢဘၣ်. အဝဲဒၣ်ဒီသဒၢစ့ၢ်ကီး ကတိၤစ့ၢ်ကီးတၢ်ဂ့ၢ်အါမံၤလၢ ထံဆၢကီၢ်ဆၢတၢ်ဂ့ၢ်, နဃုဘၣ်အီၤကီဒိၣ်မး, ခိၣ်နၢ်လၢအအိၣ်ဒီးတၢ်ဒိၣ်တုာ်ခိၣ်ပှဲၤဒ်န့ၣ်, မၤနီၣ် ထံရံၣ်ဖူဝဲဒိၣ်, ယတသ့ၣ်ညါအီၤနီတဘျီဘၣ်, ယဒိဘၣ်တၢ်ဂီၤဒီး နာ်က့တမ့ၢ်လၢအတိၢ်ယၤန့ၣ် ယတိၢ်အန့ၣ်ဘၣ်, ပတကတိၤသကိးဘၣ်တၢ်နီတဘျီဘၣ်ဆၣ်သနာ်က့ ယစံးမးလၢအဝဲမ့ၢ်ကညီဖိခၢၣ်စးတဂၤ, တၢ်လၢကညီဖိခၢၣ်စးစံးတၢ်န့ၣ် နနၢ်ပၢၢ်လီၤ ဒီပုၢ်ဝဲၢ်သ့ၣ်နီၤ, တမ့ၢ်လၢ ထံကီၢ်ဖဲလဲၣ်တဘ့ၣ်ခၢၣ်စး, ကညီဖိခၢၣ်စး, မၤနီၣ် ထံရံၣ်ဖူဝဲဒိၣ် ဒီပုၢ်ဝဲၢ် จอมทองသ့ၣ်ဧၢ, พี่น้องจอมทองทั้งหลาย คุณได้ผู้แทนคนเนี้ย คุณต้องภูมิใจ ท่าน สส. มาโนช คีรีภูวดล နဘၣ်ပာ်ကဖၢလၢနသးလၢ ယန့ၢ်ဘၣ်ခိၣ်နၢ်တဂၤလဲၤကဲ ခၢၣ်စး ကဲ ဝံသးစူၤဒီပုၢ်ဝဲၢ်သ့ၣ် အဝဲဒၣ် ယတၢ်စတီးအသးခီဖျိလၢ memory ပှဲၤ, ဆိကမိၣ်သးလၢယကဘၣ်ပှ့ၤ တၢ်လၢ iPhone မျိၤ အဝဲဒၣ် အအ့ၣ်အဆံၣ်အဒိၣ်မး, အခီန့ၣ်စၢၤဒီးတဂ့ၤဘၣ်, ဒီးအအ့ၣ်အဆံၣ်အဒိၣ်မးလီၤ. တၢ်မ့ၢ်ဒၣ်တၢ်လၢအဂ့ၤဝဲန့ၣ် မ့ၢ်ဝဲဒၣ်အတၢ်ဂီၤ ဒီးအတၢ်ကလုၢ်လီၤ. ကၢ်ဃၢၤန့ၣ် တကျိးပျုၤကျိးစၢၤနီတမံၤဘၣ်. အဃိသတးန့ၣ် ယဘၣ် delete ကွံာ်က့ၤဝဲယ video သ့ၣ်တဖၣ်, ယတဲမကီၢ်န့ၣ် ဘၣ်ဃးလၢ ပခိၣ်ပနၢ်ပကညီဖိခၢၣ်စးလၢ မၤနိ สส. มาโนช คีรีภูวดล အတၢ်လဲၤ debate, ယထံၣ်အ debate န့ၣ် ခံဘျီတဘျီဒီးတၢ်တဘျီညါ အဃိသတးန့ၣ် ဒီပုၢ်ဝဲၢ်လၢကၠီထီလၢက့ၤမဲာ်သ့ၣ်ဧၢနီၤ, ခိၣ်နၢ်တဂၤအံၤ မ့ၢ်လီၤပှဲၤဘျီပှဲၤဘျီလဲၣ်န့ၣ် နဃုထၢ คุณไม่ผิดหวัง နီၤ, နတသးဟးဂီၤနီတဘျီဘၣ်. ဘၣ်မတၤဒ်လဲၣ် အဝဲလဲၤမၤအမူဒါလီၤတံၢ်လီၤဆဲး လၢဘျီၣ်ဒိၣ်အတၢ်အိၣ်ဖှိၣ်ပူၤ, တမ့ၢ်လၢယဃုထီၣ်ဘၣ် ယတသ့ၣ်ညါ ไม่รู้จักเป็นการส่วนตัว ไม่รู้จักเลย แต่ว่าเคยพบ เคยเจอ ท่าน สส. มาโนช ที่รัฐสภา ครั้งหนึ่ง อาจจะเป็นครั้งเดียว နီၤ ပတဲယၤန့ၣ်မ့ၢ်နီၤ, အဃိသတးန့ၣ် အဝဲကတိၤဘၣ်ဃးဝဲတၢ်ဒီသဒၢထံကီၢ်န့ၣ် နပှ့ၤ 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 နတီၢ်ထီၣ်စ့တယၤ နပှ့ၤ နပှ့ၤ အသူၣ်အသး တဖျါထီၣ်ဘၣ်ဘၣ်မနုၤလဲၣ်. တၢ်သူၣ်တၢ်သးလၢ မၤနိ ခံရံဖူဝဲဒိၣ် ပဒီပုၢ်ဝဲၢ် ဘျီၣ်ဒိၣ်တဂၤအံၤ debate တၢ်န့ၣ် တဲဝဲဒၣ် အိၣ်ဝဲဒၣ်ဒီး สถาบันวิจัย နီၤ ကိးဝဲဒ်လဲၣ် အိၣ်ခိးဒီပုၢ်ဝဲၢ်သ့ၣ်နီၤ, ဝံသးစူၤယကွဲးနီၣ်တၢ်နီၤ, สถาบันวิจัยการป้องกันประเทศ နီၤ အိၣ်ဝဲဒၣ်ဒီး မုၢ်ကျိၤဝဲၤကွာ်ဖးဒိၣ်တခါလၢဒီသဒၢထံကီၢ်လၢ ကဆိကမိၣ်ထံကွၢ်ထံဝဲတၢ်တခါအံၤ ကြၢးပှ့ၤဧါ တၢ်တခါအံၤကြၢးပှ့ၤန့ၢ်ဧါ တကြၢးပှ့ၤန့ၢ်ဧါ, မၤနိ အဲၣ်ဒိးစံးဝဲလၢ တၢ်ကရၢကရိတခါအဘျုးအဖှိၣ်တအိၣ်ဝဲဒၣ်နီတမံၤဘၣ်. အတၢ်သူၣ်တၢ်သၣ်တဖျါထီၣ်ဝဲဘၣ်. สส. มาโนช တဲဝဲဒၣ် ไม่มีตัวชี้วัด တၢ်လၢ ตัวชี้วัด န့ၣ် ပှၤလၢအမၤလိဘၣ်လံာ်မၤလိဘၣ်လဲၢ်န့ၣ် ကသ့ၣ်ညါဝဲမး ဒီပုၢ်ဝဲၢ်သ့ၣ်နီၤ. တၢ်သူၣ်တၢ်သၣ် တၢ်လၢပဒွးအီၤသ့ပကွၢ်သ့, နမ့ၢ်ကွဲး project โครงการ တခါန့ၣ် အ ตัวชี้วัด န့ၣ် ကဘၣ်အိၣ်ဝဲဒၣ်, နအဲၣ်ဒိးထံၣ်တၢ် အတၢ်သူၣ်တၢ်သၣ်လၢနအဲၣ်ဒိးထံၣ်န့ၣ် မ့ၢ်တၢ်မနုၤဒ်လဲၣ်. တၢ်ကရၢကရိ တၢ်ဒီသဒၢထံကီၢ်ခါအံၤ တဒုးသ့ၣ်ညါပှၤနီတဘျီဘၣ်. မ့မ့ၢ်တခီ တီၢ်ထီၣ်ဝဲစ့တယၤကိးမုၢ်နံၤဒဲးဒီး ပှ့ၤဝဲဒၣ်တၢ်စုတၢ်ကဝဲၤအသီအသီသ့ၣ်တဖၣ် အဝဲမ့ၢ် สส. มาโนช အတၢ် debate လၢဘျီၣ်ဒိၣ်အပူၤ ဝဲဒၣ်န့ၣ် ယစံးဒိၣ်မးလီၤ. အဝဲကတိၤတၢ်န့ၣ် ယဆိကမိၣ်ပှၤကဃၢၤပှၤကတိၤမ့ၢ်တဘူၣ်ဘၣ် ပှၤကမၢအီၤဧါ, မ့တမ့ၢ်ဘၣ် မ့ၢ်ကလုာ်ဒူၣ်ခၢၣ်စး ဘၣ်မတၤဒ်လဲၣ် အဝဲအိၣ်ဝဲဒၣ်လၢ People's အ park အခၢၣ်စး အဝဲကတိၤကၠီၣ်တဲၣ်ကျီၢ်န့ၣ် တပျံၤနီတဖျၢၣ်ဘၣ်, တလီၤဘၣ်တအိၣ်ဘၣ်, လီၤဝဲကိးဖျၢၣ်ဒဲး, ဒီးတၢ်ကူၣ်ဘၣ်ကူၣ်သ့ homework လၢအကတဲာ်ကတီၤသးန့ၣ် လီၣ်ဖျါထီၣ်ဝဲဒၣ် စဲးစဲးဖျါဖျါလၢ ကညီဖိခၢၣ်စး လၢကီၢ်ကၠီၣ်တဲၣ်ပူၤ, အခါအံၤအိၣ်ဝဲဒၣ်တဘျုးဂၤဘၣ်ဆၣ်သနာ်က့ လၢဘျီၣ်ဒိၣ်ပူၤအိၣ်ဝဲဒၣ် မၤနိ ခံရံဖုဘၣ်ဒိန့ၣ်လီၤ. အဝဲန့ၣ်တၢ်ဂ့ၢ်တၢလၢအ debate ဝဲ တၢ်ဂ့ၢ်ခံခါတခါန့ၣ် ဘၣ်ဃးလၢထံကျိဘၣ်မတၤလၢအဝဲအိၣ်လၢကံၢ်မဲ အဟီၣ်ကဝီၤနီၤ, ဘၣ်ဃးလၢထံကျိကိးဝဲ မဲၢ်နၢ်ကိး တၢ်လၢအ debate ဝဲဒၣ်န့ၣ် ဘၣ်ဃးလၢတၢ်စုၣ်တၢ်ပျၢ်လၢအလီၤဝဲဒၣ်လၢထံကျါလၢ ကိးအပူၤန့ၣ် တလိၣ်တဲလၢပှၤအီၣ်လုၢ်ဘၣ်, ညၣ်ဖိန့ၣ် ပှၤအီၣ်တဘူၣ်လၢၤဘၣ်. ဘၣ်မတၤဒ်လဲၣ်, အအိၣ်ဒီးတရူးန့ၣ် တၢ်ကူၣ်ဘၣ်ကူၣ်သ့အပတီၢ်ထီမ့ၢ်ဧါ, အဝဲဒၣ်သူဝဲဒၣ်ကသံၣ်ကသီလၢကသ့ဃၢၤ ကပှဲၤဝဲဒၣ်ထူဒီးလၢၢ်ဒီးမဲာ်န့ၣ် တၢ်တခါန့ၣ် အပတီၢ်ထီ ကဲထီၣ်တၢ်စုၣ်တၢ်ပျၢ် ညၣ်ဖိမ့ၢ်တသံဘၣ်နာ်က့ ပှၤကညီအီၣ်လုၢ်န့ၣ် ဖှိၣ်ထီၣ်ဒ်သိးယတဲလၢအပူၤကွံာ်ထံၣ်ဧါနီၤ. အဝဲဒၣ်စီၤစီၤမၤနိစံးဝဲဒၣ် ကီၢ်ကၠီၣ်တဲၣ်တပာ်သူၣ်ပာ်သး တဟ့ၣ်တၢ်အရ့ဒိၣ်လၢတၢ်ဂ့ၢ်တခါအံၤ အဖီခိၣ်ဘၣ်. လၢတၢ်မနုၤဃိလဲၣ်. တၢ်စံးဆၢန့ၣ် ပဒိၣ်ကဘၣ်စံးဆၢဝဲဒၣ်နီၤ. ဘၣ်မတၤဒ်လဲၣ်, အဝဲဒၣ် technology သ့ၣ်တဖၣ်န့ၣ် အိၣ်အါမးလၢတၢ်ဒီသဒၢထံကီၢ်ကိးဝဲ technology လၢ အအံၤန့ၣ် ယိၤကမၤဝဲနထံၣ်ဧါ, အဒိပှၤမ့ၢ်ခးနၤထံကီၢ် တလိၣ်နီတမံၤဘၣ်, ကျိကစၢ်ဆဲးထီၣ်သးကစၢ်လူၤဃုထံၣ်, ဒီးခါအံၤန့ၣ် technology လၢတၢ် အဒီသဒၢထံကီၢ်မ့ၢ်ဂ့ၤ ဒီးလၢတၢ်ပၢၤဃာ်ထံကီၢ်အတၢ် ပကတဲဒ်လဲၣ်, တၢ်လီၤပျံၤလီၤဖုးသ့ၣ်တဖၣ် အဝဲမ့ၢ်လၢထံကျိပူၤ, ပှၤ เชียงราย ပှၤ เชียงใหม่ လၢအအိၣ်ဝဲဒၣ်လၢ ထံကျိကိးအကပၤထံး သူအီၤဝဲဒၣ်ကိးအထံကျိတဘူၣ်ဘၣ်န့ၣ်လီၤ. ဒီးအဝဲဒၣ်ကတိၤဝဲဘၣ်မတၤဒ်လဲၣ်, ကီၢ်ကၠီၣ်တဲၣ်ခိၣ်နၢ် ဘှါဆှဲတၢ်ဂ့ၢ်ခါတသ့ဘၣ်. နပျံၤမတၤတဂၤလဲၣ်. သံကွၢ်ဝဲဒၣ်ခဲလၢာ်ခဲဆ့လီၤ. တရူးန့ၣ်ဒီး အခိၣ်တိတရူး တရူးမၤထူလၢတၢ်ဖီခိၣ်မ့ၢ်ဧါ, ကဲထီၣ်တၢ်ကီတၢ်ခဲလၢကီၢ်ရ့ၣ်ခံဘ့ၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤ, တၢ်တခါအံၤပှၤတ debate နီတဂၤဘၣ်, ပှၤ debate ပှၤအភិပြၢတၢ်န့ၣ် မ့ၢ်ဝဲဒၣ် စီၤစီၤမၤနိ ခံရံဖုဝဲဒိၣ်ဒီပုၢ်ဝဲၢ် လၢကီၢ်ချၢလၢကီၢ်ကၠီၣ်တဲၣ်တိၢ်နီၣ်မံၤ မၤနိ ခံရံဖုဝဲဒိၣ် မ့ၢ်ကညီဖိခၢၣ်စး လၢဆၢထၢၣ်ဝဲဒၣ် တၢ်ဂ့ၢ်န့ၣ် debate တၢ်ဂ့ၢ်န့ၣ်တဘျုးဘျီလံ. အဃိသတးန့ၣ် ပှၤတဂၤလၢ ဘူၣ်ဒိၣ်မးလၢလဲၤကးဆ့ကညီလၢဘျီၣ်ဒိၣ်တၢ်အိၣ်ဖှိၣ်ပူၤတဂၤ ပှၤတဲဒ်လဲၣ်ဒ်လဲၣ် အဝဲတကနၣ်ဃုာ်ဘၣ် ကးဆ့ကညီထီဘိ ဖဲလၢလဲၤမၤမူးမၤဒါဆၢကတီၢ်န့ၣ်လီၤ. ဒီး တဲဝဲဒၣ်နီၤ တၢ်လၢအကျါတထံၣ်လၢယဖီၣ်တၢ်ကတိၤန့ၣ်န့ၣ် တဲဝဲဒၣ် ပသူအီၤဝဲပစ့တယာ်လၢတၢ်ဒီသဒၢဝဲဒၣ်ထံကီၢ်န့ၣ် တမ့ၢ်ထဲလၢကျိချံမျိာ်သၣ်ဘၣ်. တၢ်ဒီသဒၢပထံပကီၢ်န့ၣ် ပထံကျိအကွၢ်ခံန့ၣ် တရူးမၤလီၤတၢ်စုၣ်တၢ်ပျၢ်ဒီးဘၣ်ထံးဘၣ်ဒိဝဲဒၣ် ပကီၢ်ရ့ၣ်ခံဘ့ၣ်ညါ ဘၣ်မတၤဒ်လဲၣ်လၢပဒိၣ်နတဃုကျဲဟးထီၣ်လဲၣ်, နတဆၢတဲာ်တၢ်နီတမံၤလဲၣ်. အဝဲန့ၣ် မၤနိ ခံရံဖုဝဲဒိၣ်စံးကဒီးဝဲစ့ၢ်ကီး တဲဝဲဒၣ်တၢ်ဒီသဒၢထံကီၢ်န့ၣ် တမ့ၢ်ထဲလၢတၢ်ဒီသဒၢကျိချံလၢကဟဲတ့ၢ်လီၤလၢ နဝ့ၢ်ခိၣ်ထဲန့ၣ်ဘၣ်. နမ့ၢ်ဆိကမိၣ်ဒီးပာ်သူၣ်ပာ်သးထဲန့ၣ်န့ၣ် နတၢ်န့ၣ် တလီၤဆီဒီးဖိသၣ်အိၣ်သငဲၤဒါဘၣ်မး ပကတဲမၤလိၤလိၤ တၢ်မ့ၢ်တတဲဝဲခဲလၢာ်ဘၣ်. အဃိသတးန့ၣ် ယစံးဘျုးဘၣ် စီၤစီၤမၤနိဒိၣ်မးလၢ အဝဲဒၣ်ဂဲၤဆၢထၢၣ်ဒီးကတိၤတၢ်မ့ၢ်တၢ်တီလၢ ဘျီၣ်ဒိၣ် အတၢ်အိၣ်ဖှိၣ်အပူၤန့ၣ်လီၤ. အဝဲဒၣ်မ့ၢ်တၢ်ဂ့ၢ်တခါလၢယအဲၣ်ဒိးဟဲပာ်ဖျါထီၣ်ဂ့ၤကညီဖိသ့ၣ်တဖၣ်လၢအိၣ်လၢဟီၣ်ခိၣ်ဒီဘ့ၣ်ညါ အိၣ်လၢကီၢ်လါ အိၣ်လၢကီၢ်သူလ့ၤ အိၣ်လၢကီၢ်ကၠီၣ်တဲၣ် ကစၢၢ်ကျါကလိကျါ နဆိကမိၣ်တၢ်ဂ့ၢ်ကဘုးလုာ်တမ့ၢ်ဘၣ် ဒီပုၢ်ဝဲၢ်နီၤ, တၢ်ဂ့ၢ်ဖးဒိၣ်လၢပှၤတဲတဘူၣ်ဘၣ်. နမ့ၢ်တဲ နမ့ၢ် နကဘၣ်ကိၢ်ဘၣ်ဂီၤတမံၤတမံၤဧါ ဘၣ်ဆၣ်သနာ်က့ ကၠီမၤနိ ခံရံဖူဘၣ်ဒိ လၢကညီဖိခၢၣ်စး အဝဲဂဲၤဆၢထၢၣ်ဒီးကတိၤဝဲဒၣ်ဒူဒူ, တၢ်ဂ့ၢ်ခံခါဒီး ယတဲအသိး ကျိၣ်စ့တယာ်လၢတၢ်ဒီသဒၢထံကီၢ် အဂ့ၢ်အကျိၤတအိၣ်ဘၣ် ခံမံၤတမံၤ လၢတၢ်ဒီသဒၢထံကီၢ်ဘၣ်ဃးလၢ တရူးအတၢ်ပျၢ်လီၤတၢ်စူၣ်တၢ်ပျၢ်လၢ ထံကျိပူၤန့ၣ် ယိၤတမၤဝဲဒၣ်ဘၣ်, ပဒိၣ်တမၤဝဲဒၣ်ဘၣ် အဝဲဒၣ်န့ၣ် မ့ၢ် ကၠီမၤနိ တဂၤအတၢ်ပာ်ဖျါထီၣ်ဒီး ဂဲၤဆၢထၢၣ်ဝဲဒူဒူ, အိၣ်ဆူၣ်ချ့ လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲအါ ဒီပုၢ်ဝဲၢ်ကညီဖိ.